တၢ်ဆိန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢ 2020 နံၣ် တၢ်ကီတၢ်ခဲတၢ်ဆူးတၢ်ဆါမ့ၢ်မၤတံာ်တာ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပလဲၤခီဖျိဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးပနုာ်လီၤကဒီးဆူ 2021 နံၣ် ဒီးမ့ၢ်တၢ်အဆိကတၢၢ်လၢယကဘၣ်ဟ့ၣ်ခီဟ့ၣ်နီၤလီၤယွၤကလုၢ်ကထါအဃိသတးဒီး ယစံးဘျုးက့ၤယွၤပကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးယကဖးထီၣ်လံာ်စီဆှံ ခံဒ့ လၢတဟါညါအံၤ ပကဟံးန့ၢ်သကိးနီၢ်သးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. ဖျါဖဲလံာ်ရိမ့ၤအဆၢဒိၣ် 12 အဆၢဖိ 1, 2, လံာ်ရိမ့ၤအဆၢဒိၣ် 12 အဆၢဖိ 1, 2, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး လၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံၣ်တဃၣ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ယသ့ၣ်နီၣ်ထီၣ်က့ၤတၢ်သးဝံၣ်ဖိတယုၢ် လၢညါခီန့ၣ် တေသၣ်ၡ့ၣ် စီၤဝင်းရှိန် သးဝံၣ်ဝဲဒၣ်နီၤ, မ့မ့ၢ်ခဲအံၤန့ၣ် ပှၤသးဝံၣ်တၢ်သးစၢ်ဘၣ်နီၤ, အိၣ်ဆိးခၣ်က့ၤသးဝံၣ်က့ၤဝဲဒၣ်န့ၣ်လီၤ. တၢ်သးဝံၣ်န့ၣ်ဒ်လဲၣ်န့ၣ်, မြို့ထဲလမ်းမပေါ် ကားရောင်စုံများစွာ တစ်စီးမှကွန်ပိုင်းပါ။ တိုက်ခန်းပေါင်းများစွာလည်း မြို့လယ်မှာရှိတာ တစ်ခန်းမှမပိုင်ပါဘူး။ မိန်းကလေးတွေ တကယ်ကိုများ တစ်ယောက်မှ တို့ပိုင်မှာလား။ အားလုံးထဲမှာ မင်းတစ်ယောက်တော့လေ တို့ပိုင်ဆိုင်ပါရစေ။ ပိုင်ရှင်မရှိသေးတဲ့ ချစ်ကလေးရေ ပိုင်ရှင်တို့ဖြစ်လိုက်ချင်ပါတယ် မ့ၢ်နီၤ. တၢ်သးဝံၣ်ဖိဝဲန့ၣ်မ့ၢ်နီၤ ယသ့ၣ်နီၣ်ထီၣ်က့ၤ မ့ၢ်မနုၤအဃိသတးလဲၣ်န့ၣ် အဝဲတဲဝဲဒၣ်လၢ အဲၣ်ဒိးတဲဖျါဝဲဒၣ်လၢ သးဝဲန့ၣ်မ့ၢ်နီၤ တၢ်အိၣ်ဒီးသးတၢ်တအိၣ်တၢ်မနုၤမးဘၣ်. သးတအိၣ်ဒီးသိလ့ၣ်ဘၣ်, သးတအိၣ်ဒီး တိုက်ခန်းဘၣ်, ဘၣ်ဆၣ်သနာ်က့ ပိာ်မုၣ်ဖိလၢအတအိၣ်ဒီး ပိုင်ရှင်မ့ၢ်နီၤ, ပိုင်ရှင်မရှိတဲ့ ဒီမိန်းကလေးရဲ့ ပိုင်ရှင်တော့ဖြစ်ချင်တယ်ပေါ့နော်. ယဲယနီၢ်ကစၢ်ဒၣ်ဝဲန့ၣ် မ့ၢ်ကွၢ်က့ၤဘၣ်နီၤ, တဘျီတခီၣ်ယပၢ်န့ၣ် မ့ၢ်မၢယဟးဆှၢအီၤန့ၣ် တဘျီတခီၣ်တၢ်ကိၢ်နီၤ, ပမ့ၢ်ဘၣ်လဲၤလၢပၢၤထံလၢမၤလၢ်ကိ တဘျီတခီၣ်က့ၤလၢယမိၢ်သဝီလၢ ဘ့လၣ်တခီပၤန့ၣ် တၢ်ကိၢ်ဘၣ်န့ၣ် ယတဲပှ့ၤလီၤကါတခိၣ်ဘၣ် ဟးနီၤလၢကါ သက်တောင့်သက်သာ ဘၣ်နီၤ. ယဲန့ၣ် ယဟးမၠၣ်အီၤန့ၣ်အခံဒ်န့ၣ် ဘၣ်ဆၣ်အဝဲန့ၣ် အသးမံတဆူဒီးန့ၣ် နမၠၣ်အီၤန့ၣ်အခံထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တမၤဘၣ်မ့ၢ်နီၤ, တဲသးတိၢ်တိၢ်ဘၣ် အဝဲတဲဒ်လဲၣ်နီၤနီၤ. ဒီးယတဲဘၣ်နီၤ ပလီၢ်ကီကါတခိၣ် ယမိၢ်နာ်က့တဲပျီဘၣ်နီၤ, ပလီၢ်ကီကါ ဘၣ်ဆၣ်သနာ်က့ ယက့ၤဆိကမိၣ်ဘၣ်နီၤ, ကီကီသးဝံၣ်တၢ်သးဝံၣ်ဖိလၢအိၣ်ဝဲလီၤမ့ၢ်နီၤ, ချမ်းသာမှ ကိုယ်တော့်ကို ချီးမွမ်းမှာလား, ကားစီးနိုင်မှ ကိုယ်တော့်ကို ချီးမွမ်းမှာလား ဘၣ်နီၤ. ပမ့ၢ်တဒိၣ် ပမ့ၢ်တကဲဒိၣ်ဘၣ်ဆၣ်သနာ်က့ ပဘၣ်စံးဘျုးယွၤ, ပမ့ၢ်တဒိးဘၣ်ကါဘၣ်ဆၣ်သနာ်က့ ပဘၣ်စံးဘျုးယွၤနီၤ. ဒီး ဆၢကတီၢ်နၣ်ရံၣ်ခဲအံၤန့ၣ် ယဟ့ၣ်ဝဲဒၣ် တၢ်ဟ့ၣ်ဂံၢ်ဘါခိၣ်တီလၢမ့ၢ်ဝဲဒၣ် လုၢ်ထီၣ်ပသးဆူယွၤအအိၣ်ဘၣ်နီၤ, လုၢ်ထီၣ်ပသးဆူယွၤအအိၣ်. ဒီးဒ်တဲမုၢ်ကၢၢ်အသိးဘၣ်နီၤ, ကါဒုး ဘၣ်သ့ၣ်သ့ၣ်လၢပအိၣ် ပှၤအါဂၤကါတအိၣ်ဘၣ်, တနီၤနီၤစ့ၢ်ကီးအကါကအိၣ်, မ့မ့ၢ်ယၤဒုးယကါတအိၣ်ဘၣ်နီၤ, ဘၣ်ဆၣ်သနာ်က့ ယက့ၤဆိကမိၣ် ယကါမ့ၢ်တအိၣ်ဘၣ်ဆၣ်သနာ်က့ motorcycle ဖိအိၣ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဖဲလၢယဖျိထီၣ်လံာ်စီဆှံကၠိဝံၤအလီၢ်ခံ ယဝၤနုာ်မၤတၢ်လၢကီၢ် ဘၣ်န့ၣ် ပကဘၣ်ဟးမ့ၢ်နီၤ, ပကဘၣ်ဟးလၢတၢ်လီၢ်အယံၤလၢ ဒူသဝီလၢကစၢၢ်ပူၤပဝဲဒၣ် ကီၢ်တီပူၤကူန့ၣ် ပအိၣ်ကဝီၤလွံၢ်ကဝီၤ, ဒီးကစၢၢ်ပူၤကဝီၤန့ၣ် ကစၢၢ်ချၢကဝီၤန့ၣ် မ့ၢ်ယၤကစၢၢ် 2 ကလိကျါ နမၤဟါလၢ motorcycle ဘၣ်နီၤ. ဖဲန့ၣ်န့ၣ် ယ motorcycle တအိၣ်ဘၣ် ကိၢ်ဘၣ်ယၤတအိၣ်ဘၣ်မ့ၢ်နီၤ. ဘၣ်န့ၣ် ယပူၤစၢ်ကဒီးယပၢ်ဘၣ်နီၤ, ယတဲအပၢ်ပှ့ၤန့ၢ်ဧါ, ဘၣ်ဆၣ်အဝဲန့ၣ် တဂ့ၤလိာ်ဝဲဘၣ်မ့ၢ်နီၤ. ဘၣ်ဆၣ်သနာ်က့တဲဝဲဒၣ် တၢ်ကစဲးနၤတဝးလီၤ, ဘၣ်ဆၣ်အဝဲစဲးယၤ ဆယ်ပုံမှာတစ်ပုံ, အဝဲစဲးယၤဆယ်ပုံန့ၣ် ယဲယစဲးဘၣ်ဒၣ်တပုံဖိလီၤနီၤ. ဘၣ်န့ၣ် ယ ဆိုင်ကယ် ဖိန့ၣ် ဒီးလၢတၢ်သးခုကစီၣ်အတၢ်ဖံးတၢ်မၤပူၤန့ၣ် ယဟးန့ၢ်ဘၣ်ဘျီးဘၣ်ဒါ, ဘၣ်န့ၣ် ယ ဆိုင်ကယ် ဖိတခိၣ်န့ၣ် ယကိးန့ၢ်ဝဲဒၣ်အမံၤလၢနီၢ် Blessing ဖိဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ် ကဘၣ်မ့ၢ်ယတံၤသကိး ကဘၣ်ဟးဒီးယၤလၢတၢ်သးခုကစီၣ်အပျီပူၤ, အဃိသတးယကိးန့ၢ်ဝဲဒၣ်အမံၤလၢနီၢ် Blessing ဖိ, ခဲအံၤဒုးယဆါအီၤလံနီၤ, အဝဲလဲၤတုၤလၢကလးသူအစုပူၤလံဘၣ်နီၤ. အဃိသတးဒီးခဲအံၤန့ၣ် ပကမၤလိသကိးလၢမ့ၢ်ဝဲဒၣ် သိလ့ၣ်, ကါ, ဒီး motorcycle မ့ၢ်နီၤ, အတၢ်အိၣ်သးသ့ၣ်တဖၣ်မ့ၢ်နီၤ. ပဝဲတနီၤပကါကအိၣ်, ပဝဲတနီၤဒုးပကါတအိၣ်ဘၣ်, အိၣ်ဒၣ်ပ motorcycle, ပဝဲပဘၢၣ်ကဝီၤဖဲအံၤဒုး အါတက့ၢ်ပှၤ motorcycle အိၣ်ကိးဂၤဒဲးလီၤ, ပှၤဒိးသ့ကိးဂၤဒဲးဃၣ်ဃၣ်လီၤဘၣ်နီၤ. အဃိသတးဒီးပကမၤလိသကိးဘၣ်နီၤ. Motorcycle အသဘောတရားန့ၣ် ပမ့ၢ်ကွၢ်န့ၣ် အိၣ်ဒၣ်တၢ်မနုၤလဲၣ်န့ၣ် lever ကအိၣ်, brake ကအိၣ်, horn မ့ၢ်နီၤ, horn လံ ဘၣ်န့ၣ် gear ကအိၣ်ဝဲဒၣ်နီၤ. ဒီးပှၤလၢ motorcycle တခိးအံၤကဘၣ်လဲၤတၢ်အဂီၢ်န့ၣ် ပှၤလၢအနီၣ်ဝဲဒၣ်ကဘၣ်အိၣ် ကါစ့ၢ်ကီးဒ်န့ၣ်လီၤမ့ၢ်နီၤ. ဘၣ်ဆၣ် cycle တနီၤလဲ clutch ဘီးကအိၣ် ဘၣ်ဆၣ်ခဲအံၤဒုး clutch ဘီးန့ၣ်အိၣ်ဝဲလၢဘီးကံသ့ၣ်တဖၣ်လီၤမ့ၢ်နီၤ. ပဝဲပဒီဒၣ်ယိယိဒ်အံၤစါဒုးအ clutch တပာ်ဘၣ်မ့ၢ်နီၤ. အဃိသတးဒီး လၢပတၢ်အိၣ်မူတၢ်လဲၤခီဖျိပူၤ တနီၤလၢပ cycle ကအိၣ် တနီၤလၢတအိၣ်ဘၣ်. ဘၣ်ဆၣ်လၢပတၢ်အိၣ်မူနီၤ ပကထိၣ် ပကဒိလီၤမ့ၢ်နီၤ. ပတၢ်အိၣ်မူတၢ်လဲၤခီဖျိပူၤ ပနီၢ်ကစၢ်န့ၣ် ပကဒိနီၣ်လၢအမ့ၢ်သိလ့ၣ်မ့ၢ်ဂ့ၤ motorcycle မ့ၢ်ဂ့ၤ ပကဒိလီၤသကိးအီၤနီၤ. အဃိသတးဒီး တၢ်တခါတၢ်လၢအရ့ဒိၣ်ကတၢၢ် motorcycle လၢကါန့ၣ်မ့ၢ်အ brake လီၤနီၤ. န cycle တခိး နသိလ့ၣ်တခိး မ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အ brake မ့ၢ်တဂ့ၤန့ၣ် မ့ၢ်အတၢ်ကလီကလီလီၤမ့ၢ်နီၤ. အဃိသတးဒီး ကါအဂီၢ်မ့ၢ်ဂ့ၤ သိလ့ၣ်အဂီၢ်မ့ၢ်ဂ့ၤ motorcycle အဂီၢ်မ့ၢ်ဂ့ၤန့ၣ် brake န့ၣ် မ့ၢ်တၢ်လၢအကါဒိၣ်ကတၢၢ်လီၤ. ယသ့ၣ်နီၣ်ထီၣ်က့ၤတဘျီမ့ၢ်နီၤ လၢယကဘၣ်လဲၤလၢတၢ်သးခုကစီၣ်အပျီလၢကမုၢ်လိၣ်, ကမုၢ်လိၣ်န့ၣ် ပာ်လၢပၢၤထံကဝီၤပူၤ. ဘၣ်ဆၣ်သနာ်က့န့ၣ် ပၢၤထံကဝီၤန့ၣ် အါတက့ၢ် ပှၤဆိကမိၣ်လၢမၤလၤကီ လ့တံၢ်ဖဲန့ၣ်ဘၣ်. ဘၣ်ဆၣ် ပၢၤထံကဝီၤအကျါ တၢ်အိၣ်ဖှိၣ်အဝဲန့ၣ်န့ၣ် အိၣ်လၢကစၢၢ်ခိၣ်မ့ၢ်နီၤ, အိၣ်လၢနမၤလဲၤလၢတဘ့ၣ်ညိၣ်တခီပၤ. ဘီန့ၣ် ယကဘၣ်လဲၤတၢ်လီၤ. ဖဲန့ၣ်န့ၣ် ယၤဒီးယသကိးမုၣ်သရၣ်မုၣ်တဂၤဒီး အဝဲသကိးပိာ်ခွါတဂၤဒီးယၤတဂၤမ့ၢ်နီၤ, ပလဲၤသၢဂၤ. ဘီန့ၣ် ယဆဲးလီၤ phone လၢတၢ်အိၣ်ဖှိၣ်သးပှၢ်အိၣ်ဒီး ယတဲမ့ၢ်ပှၤဟဲစိာ်ယၤတဂၤ ဒူသဝီဖိမ့ၢ်နီၤ. ဒီးအဝဲဟဲစိာ် ပဝဲအဆၢကတီၢ်န့ၣ် အဝဲဘၣ်ဟဲစိာ်လၢတဘ့ၣ်ညိၣ်မ့ၢ်နီၤ. ဟဲစိာ်အဆၢကတီၢ်န့ၣ် ပဝဲန့ၣ်ပလဲၤတတုၤဘၣ်. ဒီးအဝဲအိၣ်ခီအိၣ်ခီဒီးသူၣ်ဘီၣ်သးစၢ်နီၤ, အိၣ်လၢကစၢၢ်ခိၣ်ဒီးတထံၣ်ဘၣ်တၢ်ထံတၢ်နိဖိဒီး ဟဲလီၤလၢတဘ့ၣ်ညိၣ်ဒီးထံၣ်အတၢ်ထံတၢ်နိဖိဒီးသူၣ်ဖှံသးညီဒီး မၤအီၤတပဲာ်ဖိခံပဲာ်ဖိဘၣ်. ယဒိးလၢအလီၢ်ခံဘၣ် နကမှံကမှံ စးထီၣ်ယဒိးဘၣ် မီတပျီၤနီၤ. မီတပျီၤဘၣ်န့ၣ် ယပျံၤနီတၢ် ယၤယကဲမၤစၢ်သနာ်က့ ပှၤမ့ၢ်ကဲမီယပျံၤဧါ. ဘၣ်ယပၢအချၢဃံ တဲဖိဒိၣ်ခွါ မၤကယီကယီ နမဲာ်မုာ်ဧါ, မ့တမ့ၢ်ယကွဲပာ်ဘၣ်နီၤ, ယရှဲပာ်နသးအိၣ်လီၤ အိၣ်ဘျီတပှၢ်ဒီးနမဲာ်ဘၣ်နီၤ. အဝဲတဲန့ၣ်မီန့ၣ်မီသးမုာ် မီတပျီၤတပျီၤတပျီၤဘၣ်လဲၤ အစးခီၣ်ထံးပလဲၤတၢ်ပၢၤခိၣ် ယံာ်ထီၣ်ယံာ်ထီၣ်ဘၣ်တုၤလၢကစၢၢ်ခိၣ်လၢသုကထံၣ်ပူၤနီၤ. ယဲယတီၣ်ဒီးတဘျီဃီလၢ Facebook အဖီခိၣ်လၢ ပလဲၤကျဲသ့ၣ်တဖၣ်မ့ၢ် ကျဲဝဲပံတနံဘၣ် ကျဲသ့ၣ်တဖၣ်န့ၣ် ကီမးမ့ၢ်နီၤ, ကျဲသ့ၣ်တဖၣ်န့ၣ်နးမး. ဘၣ်န့ၣ် အဝဲမီတပျီၤလီၤ. ဘၣ်န့ၣ်တ့ၢ်လီၤတဲာ်ယၤတဘျီ ဖဲန့ၣ်ယပျံၤတၢ် ယပျံၤတၢ်အံၤ ဘၣ်လဲၤလဲၤလဲၤထါတ့ၢ်လီၤတဲာ်ယၤ ဘၣ်တ့ၢ်လီၤယၤလွံၢ်ဘျီတဘျီဘျီယဟီၣ် မၤတဲလၢပယီၤကျိာ် ယဟီၣ်အဘျဲလီၤမ့ၢ်နီၤ. ယမဲာ်တဆါတၢ် ယဆ့ၣ်နီၤယဟီၣ်မဲာ်အူမ့ၢ်န့ၣ် ယသကိးမုၣ်သရၣ်မုၣ်ဒီးအသကိးခံဂၤလၢဟဲဒိး cycle တခိၣ်န့ၣ် သးကညီၤယကွၢ် အမဲာ်သးဖိ မၤသးသးကညီၤ ယဲယဟီၣ်မ့ၢ် ဘၣ်ယတဲတၢ်ဖိသၣ် ယတဲနၤနီၢ်ကယီကယီခဲအံၤ နတဲမ့ၢ်နတ့ၢ်လီၤတဲာ်ခဲခဲအံၤမ့ၢ်နီၤ. ယတဲဘၣ်အဝဲဒ်တဲ နဘၣ်ဒိတၢ်မနုၤ အဝဲအဘၣ်ဒိမ့ၢ်ယၤယတဘၣ်ဒိဘၣ်. ဘၣ်န့ၣ် ယသကိးမုၣ်သရၣ်မုၣ်ဒီး အသကိးပိာ်ခွါတဂၤန့ၣ်တဲဝဲဒၣ် ဟဲက့ၤဒိးသကိးပှၤလီၤနီၤ, အဝဲမၢအတီၢ်တၢ်ဘူၣ်တၢ်စၢၤဒီး ဘၣ်န့ၣ် တၢ်ပိာ်ခွါဖိအဒုးတဲယၤဘၣ်နီၤ သရၣ်မုၣ်ဒိးသကိးသး ယဒိးတဘူၣ်လၢၤဘၣ်. ယဒိးတဘူၣ်ဒီး ယပလဲၤဒိး မ့ၢ်မးတဲလၢအဖုၣ်န့ၣ် ပဒိးသၢဂၤဘၣ်နီၤ, အဝဲဒုးတီၢ်တၢ်ဖိတၢ်လံၤဘၣ်လဲၤလၢပမဲာ်ညါမီတပျီၤနီၤ. ဘၣ်လဲၤတုၤလၢသဝီပူၤဘၣ် ယလဲၤတုၤတဘျီဃီယတၢၢ်တၢ်လီၤ. ယတဲလီၢ်ခံမ့ၢ် သရၣ်သရၣ်မုၣ်မ့ၢ်တဟဲအိၣ်သကိးသုလၢသဝီပူၤမ့ၢ် တဘၣ်ပျဲလီၤတၢ်ဖိသၣ်တဂၤအံၤတဂ့ၤနီၤ. ခဲကကါတ့ၢ်လီၤဝဲဖုသရၣ်သရၣ်မုၣ်အဂၤဒီး စုကကၤခီကကၤ တချုးလၢယလဲၤတၢၢ်တၢ်ဒ်အဆၢကတီၢ်မး အဝဲက့ၤတဲဝံၤလံဘၣ်နီၤ. တၢ်ဟဲက့ၤတီၢ်သရၣ်မုၣ်န့ၣ် သးတ့ၢ်လီၤပှဲၤဘျီလဲၣ် ဘၣ်န့ၣ် တၢ် cycle တခိၣ်န့ၣ် အ brake တအိၣ်ဘၣ်. အ့ ယစံးစၢ်ကစၢ်ယွၤဧၢနီၤ, မ့တမ့ၢ်လၢနဘျုးနဖှိၣ်ဒုး ဃိဒုးယကလီၤဆူတြီၢ်ပူၤဒီး ယကအိၣ် ယညၣ်ကအိၣ်တပူၤ ယဃံကအိၣ်တပူၤလီၤမ့ၢ်နီၤ. အဃိသတးယအဲၣ်ဒိးတဲတၢ် တၢ်လၢ brake န့ၣ် မ့ၢ်တၢ်လၢအကါဒိၣ်ဘၣ်နီၤ. Brake မ့ၢ်တဂ့ၤဒုး cycle ကလီၤတီၢ်လီၤ. ဒ်န့ၣ်အသိး မ့ၢ်လၢကစၢၢ်ပူၤတခီပၤဘၣ်နီၤ, ချၢၣ်လၢ်ကီၢ်သ့ဒၢန့ၣ် ပမ့ၢ်ကွၢ်က့ၤ ချၢၣ်လၢ်ကီၢ်သ့ဒၢကျဲမုၢ်ဒံး လၢမုၢ်ကိၢ်ကွါခံ ပဲာ်ကီၢ်ဒၢဖဲန့ၣ်ဘၣ်န့ၣ် ကျဲနးမးဘၣ်နီၤ, လၢတၢ်မဲာ်ညါဘၣ်ကျဲနး cycle သ့ၣ်တဖၣ်န့ၣ် နမ့ၢ်ကွၢ်န့ၣ်မ့ၢ် အိၣ်ထဲအဃံတကျီလီၤ, အဒူကးတအိၣ် ဘ့ကးတအိၣ် တၢ်တအိၣ်တၢ်မနုၤမးဘၣ်. ဘၣ်ဆၣ် cycle ဝဲန့ၣ်ဂ့ၤတခါလၢအ brake ဂ့ၤဒိၣ်မး, ဘၣ်မနုၤဃိသတးလဲၣ်, ကျဲလၢအဝဲသ့ၣ်ကဘၣ်လဲၤဝဲန့ၣ်မ့ၢ်နီၤ, ကျဲအိၣ်ဧါ cycle တကျိၤစၢ်လီၤ, အဖီလာ်န့ၣ်အိၣ်ဧါတြီၢ်သ့ၣ်တဖၣ်လီၤမ့ၢ်နီၤ. ဘၣ်ဆၣ်အဝဲသ့ၣ်သူဝဲအဃိသတးဒီး ပသ့ၣ်ညါလၢ brake ဂ့ၤမ့ၢ်နီၤ. အဃိသတး brake န့ၣ်မ့ၢ်တၢ်လၢအကါဒိၣ်လၢသိလ့ၣ်အဂီၢ်မ့ၢ်ဂ့ၤ motorcycle အဂီၢ်မ့ၢ်ဂ့ၤန့ၣ်လီၤ. ဒီးလၢ brake န့ၣ် ကဲဘျုးလၢတၢ်မနုၤအဂီၢ်လဲၣ်န့ၣ် ဒ်သိးဒီး ပှၤကညီလၢအဒိးသိလ့ၣ်မ့ၢ်ဂ့ၤ အဒိး cycle သ့ၣ်တဖၣ်မ့ၢ်ဂ့ၤန့ၣ် သုတဘၣ်ဒိဘၣ်ထံး သုတကဲထီၣ်တၢ်ကီတၢ်ခဲတဂ့ၤအဂီၢ်န့ၣ် အဝဲဒုးအိၣ်ပတုာ်ဝဲဒၣ်န့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ပကက့ၤထိၣ်သတြီၤက့ၤနီၤ, လၢပတၢ်အိၣ်မူပူၤစ့ၢ်ကီးန့ၣ် brake လၢအကဘၣ်မ့ၢ်ဝဲဒၣ် ယွၤကလုၢ်ကထါန့ၣ် ကဘၣ်အိၣ်လၢပတၢ်အိၣ်မူအပူၤန့ၣ်လီၤ. ဒ်သိးဒီး ယွၤကလုၢ်ကထါလၢ brake န့ၣ် မ့ၢ်အိၣ်လၢပတၢ်အိၣ်မူပူၤန့ၣ် တၢ်လၢပတကြၢးမၤသ့ၣ်တဖၣ်, တၢ်လၢပတဘၣ်မၤသ့ၣ်တဖၣ်န့ၣ် ယွၤကလုၢ်ကထါလၢအမ့ၢ် brake န့ၣ် မ့ၢ်ဒုးအိၣ်ပတုာ်ပှၤဒီး တၢ်လၢပတကြၢးမၤ တၢ်လၢတဘၣ်ယွၤသးသ့ၣ်တဖၣ်န့ၣ် ပတမၤဘၣ်ဘၣ်ဘၣ်နီၤ. တၢ်တဲဝဲဒၣ် တၢ်ကွဲးဖိတဲဝဲဒၣ် တၢ်တဲမုာ်ဘၣ်နီၤ, တခါတဲဝဲဒၣ်ဒ်လဲၣ်န့ၣ် တဘျီန့ၣ် လၢလ့ၣ်မ့ၣ်အူတိၢ် အကျဲမ့ၢ်နီၤ, ပှၤဒိၣ်တဲာ်တီခံဂၤ change လီၤအသးမ့ၢ်နီၤ, change လီၤအသးဖဲန့ၣ် အဲၣ်လီၤကွံလိာ်အသးမ့ၢ်နီၤ, ဖဲန့ၣ်န့ၣ် လၢအယံၤန့ၣ် လ့ၤမ့ၣ်အူအီၤန့ၣ်ဟဲ, ဟဲဘီန့ၣ် ထံၣ်စိဝဲဒၣ် ပှၤကညီခံဂၤအိၣ်လၢ လ့ၤမ့ၣ်အူတိၤ အခိၣ်မ့ၢ်နီၤ, ဘီန့ၣ် ပထမန့ၣ် အဆဲးပၠးမံ ပံၤလ့ပံၤလ့သၢဘီ, တၢ်ခၢတၢ်ဆၢန့ၣ် တဂၢၢ်ထၢၣ်ဒံးဘၣ်. ဘီအသီတဘျီန့ၣ် လ့ၤမ့ၣ်အူအီၣ်အီဆွဲမ့ၢ်နီၤ, ဆွဲနာ်က့ပှၤခံဂၤတဂၢၢ်ထၢၣ်, ဘီအဝဲသ့ၣ်မထူဒီးအူနီၤ, အီၣ်အီဆွဲလဲၣ် ပှၤခံဂၤတဟး, နမ့ၢ်အဆဲးပၠးနာ်က့ ပှၤခံဂၤတဟး ဘီအဝဲသ့ၣ် အိၣ်ဝဲဒၣ် brake လၢအယံၤကတည်းကမ့ၢ်နီၤ, လ့ၤမ့ၣ်အူကနမ့ၢ်အိၣ် brake ယံၤမး လဲၤတုၤလၢအခီၣ်ထံးဘူးကတၢၢ်ဘၣ်မး, လ့ၤမ့ၣ်အူဝဲန့ၣ်အိၣ်ကတီၤဝဲဒၣ်. ဖဲန့ၣ်န့ၣ် ပှၤနီၢ်လ့ၤမ့ၣ်အူတဂၤအသးဒိၣ်ဒၣ်ဘီန့ၣ်စံၣ်လီၤဝဲဒၣ်, ဘီတဲဝဲဒၣ် ရထားဒီလောက်လာနေတာ မမြင်ဘူးလား ပေါ့နော်, မြင်တယ်, အီၣ်အီဆွဲတာရော မကြားဘူးလား, ကြားတယ်, အချက်ပြမီးရော မတွေ့ဘူးလား, တွေ့တယ်, တွေ့ရင် ဘာဖြစ်လို့ မဖယ်လဲ ပေါ့နော်, တဲ့, ခင်ဗျား မီးရထား brake ရှိတယ်, ကျွန်တော်တို့အချစ်မှာ brake မရှိဘူး ပေါ့နော်, တဲက့ၤဝဲဒၣ်ဒ်အံၤ. အဃိသတးဒီး ပမ့ၢ်ကွၢ်က့ၤနီၤ မုၢ်မဆါတနံၤညါအံၤ လၢသူၣ်ဘီၣ်သးစၢ်သ့ၣ်တဖၣ်အကျါန့ၣ် ဘၣ်ဃးဒီး တၢ်အဲၣ်တၢ်ကွံန့ၣ် brake လိၣ်ဝဲဒၣ်အါမး ပေါ့နော်. ယဲယအိၣ်ယမ့ၢ်ကွၢ် Facebook အါတက့ၢ် ယကွၢ် ခိုင်နှင်းဝေ, အဝဲန့ၣ်ဟးလူၤထၢထီၣ်ဝဲဒၣ်ပှၤဖိသၣ်လၢပှၤစူးကွံာ်အီၤသ့ၣ်တဖၣ်. ဘၣ်မနုၤအဃိသတးဖိသၣ်သ့ၣ်တဖၣ်န့ၣ် ပှၤဘၣ်စူးကွံာ်အီၤလဲၣ်. တနီၤနီၤန့ၣ် ဒီးတၢ်အဲၣ်တီနီၤ, ဒီးတၢ်အဲၣ်တီ living together ဘီန့ၣ် ပိာ်ခွါန့ၣ် တဟံးန့ၢ်မူဒါလၢပိာ်မုၣ်ဖိဝဲန့ၣ်ဘၣ်အဃိသတးဒီး ဖိသၣ်လၢ ပိာ်မုၣ်လၢအဘၣ်ဒၢထီၣ်အံၤ မ့ၢ်ဆံးစၢ်ထီၣ်အဖိန့ၣ် မိၢ်တဂၤအံၤနာ်က့ တသးလီလၢၤဘၣ်, ကဘၣ်ဟးပဲ ဟးပဲဝဲဒၣ်, ဟးပဲဝဲဒၣ် ဘီ ခိုင်နှင်းဝေ န့ၣ် ကဘၣ်ဟးကဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ခီဖျိလၢသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ပာ်အဲၣ်တီအဆၢကတီၢ် အ brake တအိၣ်အဃိသတးဒီး ကဲထီၣ်တၢ်ကီတၢ်ခဲလၢ အဝဲသ့ၣ်အဂီၢ်မ့ၢ်ဂ့ၤ, ဖိသၣ်လၢ အဟးပဲတ့ၢ်အီၤအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ လံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤယိၤသး ပေါ့နော်. စီၤယိၤသးန့ၣ် ပသ့ၣ်ညါကိးဂၤဒဲးလီၤနီၤ. အဝဲတုၤမ့ၢ်အလဲၤအိၣ်ဒီးစီၤပၤ အဆၢကတီၢ်န့ၣ် စီၤပၤအမါန့ၣ်ကွဲန့ၢ်လွဲန့ၢ်အီၤနီၤ, ဒ်သိးမံဃုာ်ယၤ အတၢ်ကွဲန့ၢ်လွဲန့ၢ်အတၢ်မုာ်ဆွဲးအီၤ မျိုးမျိုးလီၤ. ဖဲန့ၣ်အဆၢကတီၢ်န့ၣ် အဝဲတဲထီၣ်တၢ်ကတိၤတမီလီၤ. တဲဝဲဒၣ်ဒ်လဲၣ်န့ၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်နီၤ. ခီဖျိလၢအဝဲယွၤကလုၢ်ကထါလၢအမ့ၢ် brake အိၣ်အဃိသတးဒီး အဝဲအံၤန့ၣ် တၢ်ကမၣ်လၢ တၢ်လ့ပစီလၢအဘၣ်အီၤ တၢ်ကမၣ်လၢကဘၣ်မၤဝဲန့ၣ် ယွၤကလုၢ်ကထါ brake အိၣ်အဃိသတးဒီး အဝဲတမၤဘၣ်ဝဲန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး လံာ်ထါစံးထီၣ်ပတြၢၤ 119 အဆၢဖိ 9 န့ၣ်တဲဝဲဒၣ်, ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. လံာ်စီဆှံတဲဝဲဒၣ်ပှၤဖိသၣ်ခွါ, ဘၣ်ဆၣ်တမ့ၢ်ထဲလၢဖိသၣ်ခွါဘၣ်, ဖိသၣ်ခွါမုၣ်ကနီၤ တုၤဒၣ်လဲာ်နီၤ, ခဲမုၢ်မဆါတနံၤညါအံၤ တၢ်ပနၢ်ဟူတၢ်မျိုးမျိုးမ့ၢ်နီၤ, တနီၤနီၤအိၣ်ဒီးအဟံၣ်ဃီ, အတပၤလၢအိၣ်အဟံၣ်ဃီ, အတပၤလၢအိၣ်ဟံၣ်ဃီ, ဘၣ်ဆၣ်သနာ်က့န့ၣ် ကဲထီၣ် အိမ်ထောင်ရေးဖောက်ပြန်မှု သ့ၣ်တဖၣ်အိၣ်ဒီး ကဲထီၣ်တၢ်ကီတၢ်ခဲ ကဲထီၣ်တၢ်ဘၣ်ကိၢ်ဘၣ်ဂီၤလၢဟံၣ်ဖိဃီဖိသ့ၣ်တဖၣ်အအိၣ်. ဘၣ်မနုၤဃိသတးလဲၣ်န့ၣ် ခီဖျိလၢ ယွၤကလုၢ်ကထါလၢအမ့ၢ်ဝဲဒၣ် brake တအိၣ်လၢအဝဲသ့ၣ်အပူၤအဃိသတးဒီး မၤကမၣ်ဘၣ်တၢ်န့ၣ်လီၤ. အဃိသတးဒီး ယအဲၣ်ဒိးဟ့ၣ်ဂံၢ်ဘါဝဲဒၣ် သူၣ်စၢ်သးဘီၣ်သ့ၣ်တဖၣ်လၢပတၢ်အိၣ်မူပူၤနီၤ, ပတၢ်အိၣ်မူပူၤန့ၣ် ယွၤကလုၢ်ကထါလၢအမ့ၢ်ဝဲဒၣ် brake န့ၣ် ကဘၣ်အိၣ်ထီဘိလၢ ပတၢ်အိၣ်မူတၢ်လဲၤခီဖျိအပူၤမးဒီး တၢ်ကမၣ်လၢ ပတကြၢးမၤသ့ၣ်တဖၣ်န့ၣ် ပတမၤဘၣ်ဝဲဘၣ်န့ၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ ယူၢ် 119 အဆၢဖိ 11 န့ၣ်တဲဝဲဒၣ်, ယကပာ်ဖှိၣ် နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ပမ့ၢ်ကွၢ်က့ၤ လံာ်စီဆှံတဒ့န့ၣ် ဘၣ်သူၣ်ဘၣ်သးယၤဒိၣ်နီၢ်မးန့ၣ်လီၤ. ယသ့ၣ်နီၣ်ထီၣ်က့ၤလၢယဖိဒိၣ်မုၣ်အနံၣ်အိၣ်ဖျဲၣ်ဆၢက့ၤ ပသရၣ်ဒိၣ်အဲၣ်လီၤလး အဝဲဟ့ၣ်ဝဲဒၣ် ဟ့ၣ်ခီဟ့ၣ်နီၤဝဲဒၣ်အကျါဘၣ်နီၤ, အဝဲတၢ်လဲၤခီဖျိအဝဲတဲပျးဝဲဒၣ် လၢ နိုင်ငံခြား ဘၣ်နီၤ, ဖိသၣ်ဖိတဂၤ သူၣ်ဘီၣ်သးစၢ်ဖိတဂၤ အပိာ်ခွါဖိန့ၣ် အဝဲမၤသံတၢ်, မၤသံတၢ်ဒီးပှၤလဲၤပာ်အီၤလၢ စိတ္တဇထောင် ဘၣ်နီၤ, အယူထောင် ဖဲန့ၣ်, ဒီးန့ၣ်သရၣ်ဒိၣ်န့ၣ် အဝဲလဲၤထံၣ်ဝဲဒီး အဝဲအသးတမုာ်ဘၣ်န့ၣ် ဘၣ်အဝဲထံၣ်အသံကွၢ်ဝဲဒၣ်ဘၣ်နီၤ, နထီၣ်ဘူး Sunday School ဧါ, သးစၢ်ဝဲန့ၣ်တဲ သးတထီၣ်ဘူးဘၣ်ဘၣ်နီၤ, ဘၣ်မနုၤအဃိသးနမၤသံပှၤလဲၣ်, အဝဲတဲဝဲဒၣ် သးနၢ်ပူၤသးနၢ်ဟူအီၤလၢ မၤသံအဝဲသ့ၣ် မၤသံအဝဲသ့ၣ်အဃိသတး သးမၤသံလီၤနီၤ, အဃိသတးဒီးအဝဲန့ၣ် ယ ထောက်ခံ အပြည့်အဝ လီၤ. ဘၣ်မနုၤအဃိသတးလဲၣ်န့ၣ် ယွၤကလုၢ်ကထါလၢမ့ၢ်တအိၣ်နပူၤန့ၣ် နကမၤကမၣ်တၢ်တခါန့ၣ် မ့ၢ်ဒၣ်တၢ်လၢ ညီညီဖိလၢပှၤဝဲန့ၣ်အဂီၢ်န့ၣ်လီၤ. ဒ်န့ၣ်အသိးယတၢ်လဲၤခီဖျိတခါဘၣ်နီၤ, သူၣ်ဘီၣ်သးစၢ်ခံဂၤ, ပှၤသူၣ်ဘီၣ်သးစၢ်အဝဲန့ၣ်န့ၣ် လၢအဖိသၣ်အခါန့ၣ် သိၣ်လိဘၣ် Sunday School ဘၣ်နီၤ, သူၣ်ဘီၣ်သးစၢ်အဝဲန့ၣ်ခံဂၤန့ၣ် အဝဲဃုာ်တၢ်ဘၣ်နီၤ, ဃုာ်တၢ်မနုၤလဲၣ်, ဃုာ်ဝဲဒၣ် သရိာ်ပူၤတၢ်ဆံဆဲၣ်ပူ, ဘၣ်ဆၣ်အဃုာ်အဆၢကတီၢ်န့ၣ် မ့ၢ်ဒ်အဖိသၣ်လီၤ. ကအိၣ်ဒၣ် သၢတီၤလွံၢ်တီၤစိၤ ကအိၣ် 9 နံၣ် အနံၣ် 10 12 နံၣ်အဘၢၣ်ကဝီၤဖဲန့ၣ်ဘၣ်နီၤ. ဘၣ်ဆၣ်အဝဲသ့ၣ်ဃုာ်မတၤမးတသ့ၣ်ညါဘၣ်နီၤ. ဘၣ်ဆၣ်အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အထီၣ် Sunday School အဟဲမၤလိတၢ်လၢအိၣ်ဘှံးနံၤတၢ်မၤလိအဃိသတးဒီးန့ၣ် ဖိသၣ်ဝဲန့ၣ်မ့ၢ် အဝဲဃုာ်တၢ်အံၤန့ၣ် ဃုာ်ဝံၤလံ, သူအီၤဝံၤလံ, ဘၣ်ဆၣ်သနာ်က့ အသးန့ၣ် တ တမုာ်ဘၣ်, အဝဲသ့ၣ်ညါဝဲလၢအမၤလီၤတၢ်ကဘၣ်, တုၤဒၣ်လဲာ်အသးအိၣ် 17 နံၣ် 18 နံၣ်အထံးန့ၣ် သးဝဲန့ၣ်န့ၣ် မၤတံာ်တာ်ဝဲန့ၣ် အဝဲအိၣ်ဝဲတကဲလၢၤဘၣ်. ဘီတဲပျၢ်ဝဲဒၣ်အဝဲၢ်ခွါမ့ၢ်နီၤ, ယဖိသၣ်ခါန့ၣ် ယအဲၣ်ဒိးဂဲၤလိာ်ကွဲ game အဃိသတး ယဃုဘၣ်ဝဲဒၣ် သရိာ်ပူၤတၢ်ဆံဆဲၣ်ပူအတိၢ်မၤဘူၣ်သ့ၣ်တဖၣ်နီၤ. ဖဲန့ၣ်န့ၣ် အဝဲၢ်ခွါန့ၣ် တဲဝဲဒၣ် အ့ နဃုဒိးဆံဆဲၣ်ပူအဃိသတးန့ၣ် နတဖျိတီၤဆံဘၣ်, နမ့ၢ်တအၢၣ်လီၤနတၢ်ကမၣ်န့ၣ် နတဖျိတီၤဆံနီတဘျီဘၣ်မ့ၢ်နီၤ. ဒီးအဝဲၢ်ခွါတဲအီၤဒ်န့ၣ် ဘီန့ၣ် အဝဲၢ်ခွါန့ၣ်တဲပျၢ်က့ၤဝဲဒၣ်အမိၢ်မ့ၢ်နီၤ. ဘီအမိၢ်န့ၣ် ပဝဲပရ့လိာ်ပသးဒ်သိးဒီပုၢ်ဝဲၢ်လီၤမ့ၢ်နီၤ. အမိၢ်န့ၣ်ဟဲတၢၣ်ပီၣ်ယၤမ့ၢ်နီၤ, ပကမၤဒ်လဲၣ် ယတဲအ့မ့ၢ်နီၤ, ပကကွဲအဝဲသ့ၣ်ခံဂၤဒီး ပကဟ့ၣ်ဂံၢ်ဘါက့ၤအီၤမ့ၢ်နီၤ. ဒ်သိးဒီးအဝဲသ့ၣ် တၢ်မၤတံာ်တာ်အသးဝဲအံၤန့ၣ် ပကဃ့ပျၢ်တၢ်ကမၣ်လၢကစၢ်ယွၤအအိၣ်မ့ၢ်နီၤ. အဃိသတးဒီးပကဟ့ၣ်ဂံၢ်ဘါအီၤ ဒီးပကွဲမုာ်ဖိသၣ်ဖိခံဂၤ ဒီးအဝဲသ့ၣ်န့ၣ် သရၣ်သံကွၢ်တၢ် အဝဲတဲကကနနလီၤမ့ၢ်နီၤ. တဲဝဲဒၣ်ဒ်လဲၣ်န့ၣ် ဖဲလၢသးကဃုတိၢ်မၤဘူၣ်တၢ်ဆံဆဲၣ်ပူအဆၢကတီၢ်န့ၣ် သးအဂ့ၢ်ဒီးသးအၢန့ၣ် ပြၢတၢ်လၢသးသးပူၤဒဲး. သးတခါန့ၣ်တဲသး နမခိုးနဲ့နော်, ဒါဘုရားပိုက်ဆံနဲ့ နင်ခိုးရင် အပြစ်ရှိတယ် မ့ၢ်နီၤ. သးတခါန့ၣ်ဒ်န့ၣ်, သးတခါဒ်လဲၣ်န့ၣ် မင်းယူလည်း ဘာမှမဖြစ်ပါဘူး, ဘယ်သူမှသိတာမဟုတ်ဘူးနော်, မင်းယူရင် မင်း game ဆော့ရမယ် မ့ၢ်နီၤ. သးအဝဲန့ၣ်ခံခါန့ၣ် ပြၢလီၤသးဒဲး ဘၣ်ဆၣ် သးသးတနၢၤလီၤသးသးအဃိသတးဒီး သးဃုာ်ဒီးသးလဲၤဂဲၤလိာ်ကွဲဘၣ် game မ့ၢ်နီၤ. ဖဲန့ၣ်န့ၣ် အဝဲသ့ၣ်ခံဂၤအုၣ်အသးဘီ ယမဲာ်ထံလီၤမ့ၢ်နီၤ. ယမဲာ်ထံလီၤ ယသးမၤတမ့ၢ်ဝဲ ယဟ့ၣ်ဂံၢ်ဘါအီၤ ယတဲအီၤဒ်လဲၣ်န့ၣ် သုဝဲသ့ၣ်န့ၣ် သုမ့ၢ်ပိာ်ခွါသ့ၣ်တဖၣ်လၢ သတ္တိရှိတဲ့ယောက်ျားတွေ မ့ၢ်နီၤ. အခဲအံၤန့ၣ် လၢညါသုမ့ၢ်မၤကမၣ်တၢ် ဒီးသုပီၢ်ယၢ်လီၤက့ၤသုသးန့ၣ် အခဲကစၢ်ယွၤမ့ၢ်ကတူၢ်လိာ်သု ကစၢ်ယွၤအသးကခုတၢ်လီၤမ့ၢ်နီၤ. ယဟ့ၣ်ဂံၢ်ဘါက့ၤအဝဲသ့ၣ်. အဃိသတးဒီး တၢ်ဝဲအံၤန့ၣ် ပာ်ဖျါဝဲဒၣ်တၢ်မနုၤလဲၣ်န့ၣ် ခီဖျိဖိသၣ်ဖိဝဲခံဂၤန့ၣ် အဖိသၣ်အခါန့ၣ် မၤလိဘၣ်ဝဲဒၣ် ကစၢ်ယွၤအကလုၢ်ကထါ, ရူးတိၢ်န့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါအဃိသတးဒီး တၢ်မၤလၢအမၤဝဲအံၤန့ၣ် အဝဲသ့ၣ်ညါဝဲဒၣ် တၢ်ဝဲန့ၣ်မ့ၢ်တၢ်ကမၣ်လီၤ. အဃိသတးဒီးအဝဲသ့ၣ်အိၣ်ဝဲဒၣ်တပျီၣ်ဘၣ်, အိၣ်ဝဲဒၣ်တမုာ်ဘၣ် ခီဖျိလၢမၤဘၣ်တၢ်ကမၣ်အဃိသတး ဘၣ်သ့ၣ်သ့ၣ်ဖိသၣ်ဝဲခံဂၤန့ၣ် မ့ၢ်တမၤလိဘၣ်ယွၤကလုၢ်ကထါ မ့ၢ်တနၢ်ဟူဘူး မ့ၢ်တရူးတိၢ်န့ၢ်ဘူးဝဲန့ၣ်န့ၣ် တၢ်ကမၣ်လၢအမၤဝဲန့ၣ် မ့မ့ၢ်ပျဲပျဲဝဲထါမးဘဲနီၤ. ဝံၤလံ ဘယ်သူမှသိတာမဟုတ်, မတၤမးတသ့ၣ်ညါ အိၣ်အေးဆေးဆေး တဘၣ်မုာ်မးဘၣ်, တမ့ၢ်ကတၢၢ်နုာ်လၢအခိၣ်နူာ်ဘၣ်နီၤ. အဃိသတးဒီး ယွၤကလုၢ်ကထါန့ၣ် ပကဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ, ပမ့ၢ်မၤတၢ်တမံၤလၢ်န့ၣ် ယွၤကလုၢ်ကထါကတြီပှၤ ကကဲထီၣ် brake လၢ တခါလၢ ကတြီတၢ်လၢပကမၤတၢ်အၢတၢ်သီအဂီၢ်စ့ၢ်ကီးန့ၣ်လီၤ. ဒီးခံဘီတဘီန့ၣ်မ့ၢ်ဒၣ် ကါ motorcycle လၢ ဒီးမံပှၢ်အံၤမ့ၢ်နီၤ, မံပှၢ်အံၤန့ၣ် မ့ၢ်ဝဲဒၣ် အဝဲသ့ၣ်န့ၣ် မံသးကါန့ၣ် ဒီမူၤလီၤမ့ၢ်နီၤ. ဘၣ်ဆၣ်တဘျီတခီၣ်န့ၣ် ပမ့ၢ်ဟးလၢဝ့ၢ်ပူၤပကထံၣ်နီၤ, စဲးဘတီၣ်န့ၣ် မံပှၢ်အိၣ်, ပၣ်ဆၣ်ကွ့ၢ်န့ၣ်အိၣ်, ဘၣ်စ့လါနာ်က့အိၣ်မ့ၢ်နီၤ. တဘျီတခီၣ် တၢ်ယ့ကံဘၣ်ဆိန့ၣ် မံပှၢ်မံမံန့ၣ် ပသးအ့န့ၢ်မ့ၢ်နီၤ, တဘျီတခီၣ်ပသးဒိၣ်လၢ ဘၣ်ဆၣ်သနာ်က့ ပဘၣ်သ့ၣ်ညါလၢပှၤလၢ ပှၤပာ်လီၤမံပှၢ်အံၤန့ၣ် တမ့ၢ်တၢ်တံာ်တာ်လၢပဂီၢ်ဘၣ်. လၢပတၢ်လဲၤတၢ်က့ၤအဖီခိၣ် ပကပူၤဖျဲးဒီးတၢ်ဘၣ်ဒိဘၣ်ထံးအဂီၢ်န့ၣ် မံပှၢ်အံၤန့ၣ်အိၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါလၢမံပှၢ်အံၤန့ၣ် အစိမ်းရောင်န့ၣ် ပကဘၣ်လဲၤ, အဘီန့ၣ် အဝါရောင်န့ၣ် ဒ်သိး ပကဘၣ်ဆှီလီၤ ပသိလ့ၣ်မ့ၢ်ဂ့ၤ ပ motorcycle အရှိန်မ့ၢ်နီၤ, မ့မ့ၢ် မံပှၢ်အဂီၤအနံၤရောင်န့ၣ် ပကဘၣ်အိၣ်ပကတီၢ်မ့ၢ်နီၤ. ဘၣ်ဆၣ်တဘျီတခီၣ် ပဝဲပတၢ်ကဲဘျါဘျါမ့ၢ် ယဲယနီၢ်ကစၢ်ဒၣ်ယဲလီၤ. မံပှၢ်စိမ်းလံအဆၢကတီၢ် ပအိၣ်လၢအယံၤ ဘီန့ၣ် အဆဲးပျၢ်လံမံဝၤလံ နမၤဆှီလီၤရှဲန့ၣ် နကဘၣ်အိၣ်ပတုာ်အဂီၢ် နမၤဆှီလီၤရှဲ ဘၣ်ဆၣ်ပမီတပျီၤဘၣ်နီၤ ဟဲမံနံၤဒီးမဲာ် မံနံၤဒီးမဲာ်ဆိ ပမီတပျီၤဘၣ် အဲၣ်ဒၣ်အံၤလိၣ်အံၤပံအီၤ မံနံၤလိၣ်အံၤပံအီၤဆိ ပမီတပျီၤနီၤ. အဃိသတးဒီးပကဘၣ်ပာ်သူၣ်ပာ်သး မံဝၤန့ၣ်မ့ၢ်တၢ်တခါလၢပကဘၣ်ဆှီလီၤပရှဲန့ၣ် ပကဘၣ်အိၣ်ပတုာ်အဂီၢ်ဘၣ်နီၤ. မံနံၤန့ၣ်မ့ၢ်ဖၠးမၤဒုး ကကဲထီၣ် ယာဉ်တိုက်မှု ဒီးတၢ်ဘၣ်ဒိဘၣ်ထံးကအိၣ်က့ၤလီၤဘၣ်နီၤ. အဃိသတးဒီး တဘျီတခီၣ်လၢပတၢ်အိၣ်မူတၢ်လဲၤခီဖျိပူၤန့ၣ် ကစၢ်ယွၤန့ၣ် ဒုးမံစိမ်းပှၤတဘျီဘျီ, ဒုးမံနံၤပှၤတဘျီဘျီ, ဒုးမံဝၤပှၤတဘျီဘျီန့ၣ်လီၤနီၤ. အဃိသတးဒီး တဘျီတခီၣ်န့ၣ် လၢပတၢ်အိၣ်မူပူၤန့ၣ် ကစၢ်ယွၤန့ၣ် ဒုးမံနံၤပှၤဘၣ်နီၤ. ဒုးမံနံၤပှၤဒ်လဲၣ်န့ၣ် မံနံၤန့ၣ် လီၤဂာ်ဒ်အတၢ်ကီတၢ်ခဲဘၣ်နီၤ. ဒုက္ခဆင်းရဲ အခက်အခဲ ပြဿနာတွေ ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပဝဲဒၣ်သ့ၣ်တဖၣ်န့ၣ် ပကဒူကဒ့ၣ်တၢ် ပသူၣ်ကၢ်သးလီၤ ပသူၣ်ဒိၣ်သးဖျိးတၢ်ဘၣ်နီၤ. ဒ်န့ၣ်စ့ၢ်မ့ၢ်အိၣ်ဝဲဒၣ် လီၤဆီဒၣ်တၢ်လၢယတၢ်ရ့လိာ်ဘၣ်ထွဲဒီးသူၣ်ဘီၣ်သးစၢ်တဂၤ, အဝဲန့ၣ်မ့ၢ် မ့ၢ်ကွၢ်န့ၣ်လၢ ခ့ခါဆၢကတီၢ်ခဲအံၤဘၣ်နီၤ COVID အလဲၤဘၣ်တၢ်ဆူးတၢ်ဆါန့ၣ် သူၣ်စၢ်သးဘီၣ်လၢ အဘွဲ့န့ၣ်နီၤ အဘွဲ့ degree အန့ၣ်လၢအတၢ်ဖံးတၢ်မၤတအိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤနီၤ. တုၤဒၣ်လဲာ်ယဖိဒိၣ်စၢ်လံၤတနီၤစိၤ အမုၢ်ဂၤဃ့ဘါထုကဖၣ်န့ၣ် တၢ်ဒ်သိးယတၢ်မၤကန့ၢ်ဘၣ်နီၤ. ဘၣ်ဆၣ်သူၣ်ဘီၣ်သးစၢ်လၢယရ့လိာ်ဘၣ်ထွဲအီၤတဂၤန့ၣ် အဝဲအိၣ်ဒီးတၢ်ဖံးတၢ်မၤအဂၢၢ်အကျၢၤ အလါလဲနာ်က့ ဂ့ၤဘၣ်နီၤ. ဘၣ်ဆၣ်လၢတၢ်ဖံးတၢ်မၤအဖီခိၣ်ဒုး တၢ်သဘံၣ်သဘုၣ်အိၣ်ဘၣ်နီၤ. တၢ်ဖံးတၢ်မၤခဲလၢာ်ဒုး လၢနီၢ်ခိတၢ်ဖံးတၢ်မၤသ့ၣ်တဖၣ်ခဲလၢာ်ဒုး အိၣ်ဒီးတၢ်ကိၢ်တၢ်ဂီၤ စိတ်ရှုပ်စရာနီၤ ကောင်းစားစရာ အိၣ်အမျိုးမျိုးလီၤဘၣ်နီၤ. တဘျီတခီၣ်တုၤဒၣ်လဲာ် အဝဲသူၣ်အ့န့သးအ့န့ဘၣ်န့ၣ် တဲဝဲဒၣ်ဒ်လဲၣ်ဘၣ်နီၤ လောကကြီးမှာ လာနေရတာတဲ့ ဝို့လာခံရတယ်လို့ပဲတဲ့. အဝဲတဲဝဲဒၣ်တၢ်ကတိၤဒ်န့ၣ်ဘၣ်နီၤ. ဘၣ်ဆၣ်မ့ၢ်က့ၤကွၢ်လၢအတၢ်အိၣ်သးတခီပၤန့ၣ် မ့ၢ်လီၤနီၤ. မုၢ်ဝါထီၣ်ဒီးလဲၤတၢ်မၤ, ပှ့ၤအီၣ်မ့ၤ ပှ့ၤအီၣ်မ့ၤ ဟါခီလီၤအဆၢကတီၢ်ဒီးဟဲက့ၤမံ မုၢ်ဝါထီၣ်ဒီးလဲၤတၢ်မၤ, အတၢ်အိၣ်မူန့ၣ် သံသရာလဲၤဒ်န့ၣ်. တဘျီတခီၣ်အဝဲလၢတၢ်ဖံးတၢ်မၤအဖီခိၣ် အဆင်မီတပြည့်န့ၣ် အဝဲအသးအ့န့ဗ့ၣ်နီၤ. လောကကြီးမှာ လာပြီးတော့ ဝိုးခံနေရသလိုပဲ, တရက်တရက် ဒီလိုပဲပေါ့နော်, သူအ့န့ ဘၣ်ဆၣ်ယဟ့ၣ်ဂံၢ်ဘါအီၤဘၣ်နီၤ. တဘၣ်သူအ့န့သးအ့န့တဂ့ၤ. ကွၢ်လီၤက့ၤပှၤလၢနဖီလာ်သ့ၣ်တဖၣ်အိၣ်အါမး, ပှၤတနီၤန့ၣ်ဒိးန့ၢ်ဘၣ်ဘွဲ့ degree အတၢ်ဖံးတၢ်မၤတအိၣ်ဘၣ်. ပှၤတနီၤနီၤ ဘၣ်မၤအီၤလၢမုၢ်ဆ့ၣ်မုၢ်ဂီၤနးနးကလဲာ်ဒီနံၤကျၢၤမး, မ့ၢ်မၤတၢ်န့ၣ် အတၢ်န့ၢ် 5000 ဖိ 6000 ဖိ, ဘၣ်ဖံးအီၣ်မၤအီၣ်တၢ်ဒီး ဟံၣ်ဖိဃီဖိကိးဂၤဒဲး ဘၣ်အီၣ်လၢ 5000 6000 ဖိအဖီခိၣ်, ဘၣ်ဆၣ်အဝဲသ့ၣ်တတ့ၢ်စၢ်လီၤအဂံၢ်အဘါဘၣ်. ဘၣ်မနုၤအဃိသတးနဘၣ်တ့ၢ်စၢ်လီၤနဂံၢ်နဘါလဲၣ်, ယဟ့ၣ်ဂံၢ်ဘါက့ၤအဝဲဒ်န့ၣ်. အဃိသတးဒီးလၢပတၢ်အိၣ်မူတၢ်လဲၤခီဖျိအပူၤန့ၣ် တဘျီတခီၣ်နီၤ တၢ်ကီတၢ်ခဲပှၤကွၢ်ဆၢၣ်မဲာ်အါမးလီၤနီၤ. COVID အဆၢကတီၢ် တၢ်ဖံးတၢ်မၤသ့ၣ်တဖၣ်တလဲၤအသးဘၣ်လီၢ်ဘၣ်စး, တၢ်လဲၤတၢ်က့ၤသ့ၣ်တဖၣ်တဘၣ်လီၢ်ဘၣ်စး, ဒ်န့ၣ်စ့ၢ်မ့ၢ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလၢ ကစၢ်ယွၤန့ၣ် အတၢ်ဆိၣ်ဂ့ၤန့ၣ် တလဲၤကပာ်ကွံာ်ပှၤနီတဘျီဘၣ်. ဒီးပဘၣ်သ့ၣ်နီၣ်ထီၣ်က့ၤနီၤ, ယွၤအတၢ်ဆိၣ်ဂ့ၤန့ၣ် ယွၤအတၢ်ဆိၣ်ဂ့ၤန့ၣ် တဒိၣ်ထဲသိး, နတၢ်ကီတၢ်ခဲန့ၣ် တဒိၣ်ထဲသိး ယွၤအတၢ်ဆိၣ်ဂ့ၤဘၣ်. ယွၤအတၢ်ဆိၣ်ဂ့ၤဒိၣ်န့ၢ်ဒ်နတၢ်ကီတၢ်ခဲ. အဃိသတးဒီးတၢ်လၢပဘၣ်ကွၢ်ဆၢၣ်မဲာ်တဆံးတက့ၢ်န့ၣ် မ်ပသုတကဒူးကဒ့ၣ်တဂ့ၤနီၤ. တဘျီတခီၣ်စ့ၢ်ကီး လၢပတၢ်အိၣ်မူတၢ်လဲၤအဖီခိၣ်ဒၣ်လဲာ်နီၤ, ကစၢ်ယွၤန့ၣ် ဟ့ၣ်ပှၤမံ, ဟ့ၣ်ဒုးပျးပှၤ မံနံၤတဘျီဘျီ မံဝၢ်တဘျီဘျီ, ဒီးမံစဲတဘျီဘျီန့ၣ်လီၤနီၤ. ဒီးပမ့ၢ်ကွၢ်လၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤယိၤသးမ့ၢ်နီၤ, အဝဲအသး စးထီၣ်အသး 17 နံၣ်န့ၣ် အဝဲဘၣ်ကဲကုၢ်ဝဲဒၣ်, ဘၣ်ကဲကုၢ်ဝဲဒၣ်, ဒီးတကးဒံးဘၣ် အဝဲဘၣ်အိၣ်လၢဃိာ်ပူၤ 13 နံၣ်, လၢအတၢ်အိၣ်မူန့ၣ် မံနံၣ်ပျးန့ၣ်မ့ၢ်နီၤ, အတၢ်အိၣ်မူန့ၣ် မံနံၣ်ဝဲဒၣ်, မံနံၣ်ဝဲဒၣ်န့ၣ်လီၤ. ဒီးတုၤလၢအသး 30 မးဒီး အဝဲကဲထီၣ်ဘၣ်စီၤပၤခံဂၤတဂၤ, ခံဂၤတဂၤဒီး အဝဲဒိးန့ၢ်ဘၣ်က့ၤမံစဲမ့ၢ်နီၤ, လၢအတၢ်အိၣ်မူဒိးန့ၢ်ဘၣ်က့ၤမံစဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤတဘျီတခီၣ်န့ၣ် မံပှၤမံန့ၢ်တဲ့အချိန်ရှိမယ်. ပမၤတၢ်မနုၤမနုၤအဆင်တပြေဘၣ်, ကဲထီၣ်တၢ်ကီတၢ်ခဲ, ပမၤတၢ် ကဲထီၣ်တၢ်တြီမၤတံာ်တာ်အကလုာ်ကလုာ်အမျိုးမျိုးမ့ၢ်နီၤ. အဃိသတးအလီၢ်အိၣ်လၢပကဘၣ်တတ့ၢ်စၢ်လီၤပဂံၢ်ပဘါဘၣ်, တဘၣ်အိၣ်ဒီးတၢ်သူၣ်ဒိၣ်သးဖျိးတၢ်အ့န့ပူၤပူၤဘၣ်. မ့မ့ၢ်တခီန့ၣ်နီၤ လၢမံနံၣ်အဆၢကတီၢ်န့ၣ် ပကအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤ ယွၤပကစၢ်အဘျုးအဖှိၣ်, ဒီးပကအိၣ်ခီတုၤလၢမံစဲတစုန့ၣ်တက့ၢ်ဘၣ်နီၤ. ဒီးဒ်န့ၣ်အသိးဘၣ်နီၤ, လၢပတၢ်မံနံၣ်အဆၢကတီၢ်န့ၣ် ပတဘၣ်မၤသံပစဲးဘၣ်. တဘျီတခီၣ်မံပှၤမံပှၤ, ဘၣ်မံမံနံၣ်န့ၣ် ပပဲဃာ်ပစဲးကၢအသီကါအသီ, ဖဲန့ၣ်အဆၢကတီၢ်န့ၣ် မံစဲတဘျီဃီန့ၣ် ပှၤလၢအတမၤသံအစဲးသ့ၣ်တဖၣ်န့ၣ် ရူဒီးလဲၤ, ပဝဲအံၤန့ၣ် ပပဲပသီဒီး ပဘၣ်အိးထီၣ်အသီတဘျီ ပဘၣ်နိထီၣ်တဘျီ ပစဲးခံလၢ ပှၤလီၢ်ခံဝဲဒၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပကဘၣ်အိၣ် ready အနေအထား ဘၣ်နီၤ, ပတဘၣ် ပသုတမၤသံ ပ motorcycle ပကါအစဲးတဂ့ၤ, မ့မ့ၢ်တခီန့ၣ် လၢမံနံၣ်အဆၢကတီၢ်န့ၣ် ပကအိၣ် ready, ပကအိၣ် ready ထီဘိဒ်လဲၣ်, ထီဘိ တၢ်ဃ့ဘါထုကဖၣ်ဘၣ်နီၤ, ထီဘိ တၢ်ဃ့ဘါထုကဖၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒ်အံၤအဖီခိၣ်န့ၣ် ကစၢ်ယွၤကလဲၤတၢ်ဒီးပှၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢတၢ်ဃ့ဘါထုကဖၣ်န့ၣ် ထံၣ်ဒ်လဲၣ်န့ၣ် တၢ်ဃ့ဘါထုကဖၣ်န့ၣ်မ့ၢ်ဒၣ် ပကွဲးလံာ်လၢပစုဘၣ်နီၤ, လံာ်မဲာ်ဖျၢၣ်န့ၣ် ပကွဲးလၢပစု, ဒ်နကွဲးအသိးန့ၣ် လံာ်မဲာ်ဖျၢၣ်သ့ၣ်တဖၣ်ကအိၣ်ထီၣ်ဝဲကအါထီၣ်ဝဲနီၤ. နမ့ၢ်ဃ့ဘါထုကဖၣ်လံာ်လံာ်, လံာ်လၢနကဘၣ်ဖးသ့ၣ်တဖၣ် ကအါလံာ်လံာ်ဝဲဒၣ်န့ၣ်လီၤ. အဃိသတးဒီး မံနံၣ်အဆၢကတီၢ်ဒၣ်လဲာ်န့ၣ် မ်ပသုတအိၣ်ပတုာ်ဒီးမၤသံပကါ ပသိလ့ၣ် ပ motorcycle အစဲးတဂ့ၤ, မ့မ့ၢ်တခီ ပကအိၣ် ready အနေအထား ထီဘိလၢတၢ်ဃ့ဘါထုကဖၣ်တၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး အသီတခါလၢမ့ၢ်ဝဲဒၣ် သိလ့ၣ်မ့ၢ်ဂ့ၤ ဆိုင်ကယ်မ့ၢ်ဂ့ၤ တၢ်ရ့ဒိၣ်တခါမ့ၢ်ဝဲဒၣ် horn, horn မ့ၢ်နီၤ, horn တီးဒံး ပယီၤတဲ horn တီးဒံး horn တီးဒံး, horn န့ၣ် horn န့ၣ်မ့ၢ်တၢ်မနုၤအဂီၢ်လဲၣ်န့ၣ်နီၤ, တၢ်ကွ့ၢ်အဆၢကတီၢ်မ့ၢ် တၢ်ကဟဲလၢဖဲလဲၣ် တၢ်ကဟဲလၢအကွ့ၢ်ဖဲန့ၣ်န့ၣ် မ့ၢ်နမ့ၢ်တထံၣ်ဆိ နမ့ၢ် horn တီးဆိယင် ပှၤဝဲန့ၣ်သ့ၣ်ညါလံ အီ motorcycle ဟဲ ကါဟဲ အဃိသတးဒီး အဝဲကအိၣ်ကပၤန့ၢ်ကီးနၤတစဲးနီၤ, နမ့ၢ်တတီး horn န့ၣ် နကတဲလီၤဘၣ်နသးလီၤဘၣ်နီၤ. ဒီးလၢပတၢ်အိၣ်မူပူၤစ့ၢ်ကီးနီၤ, လၢတၢ်ခဲလၢာ်အပူၤန့ၣ် ပကဘၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤတၢ်အဘျုးအဖှိၣ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဒ်ပတၢ်အိၣ်မူတၢ်လဲၤမ့ၢ်နီၤ, လမ်းန့ၣ် အချိုးကွေ့တွေရှိမယ်, ပမီ motorcycle ပမီသိလ့ၣ်, နမ့ၢ်လဲၤလၢလွဲၢ်ကီၢ်, နမ့ၢ်လဲၤလၢမီၢ်ခံသ့ၣ်တခီပၤဘၣ်နီၤ, အိၣ်ထဲ motorcycle အကွေ့အကောက်သ့ၣ်တဖၣ် နမၤတီးမ့ၢ်ဒၣ် horn လီၤ, နမ့ၢ်တတီးန့ၣ် နက ကါဟဲလီၤဧါ မ့ၢ်စ့ၢ်ကဟဲလီၤ နကတၢၢ်လီၤဘၣ်နသးလီၤဘၣ်နီၤ. အဃိသတးဒီးလၢပတၢ်အိၣ်မူပူၤစ့ၢ်ကီးန့ၣ်နီၤ, လၢပတၢ်အိၣ်မူတၢ်လဲၤအပူၤစ့ၢ်ကီးန့ၣ် ပကဘၣ် စံးဘျုးစံးထီၣ်ပတြၢၤက့ၤတၢ်အဘျုးအဖှိၣ်လၢမ့ၢ်ဝဲဒၣ် ဟွံတံဘိမ့မ့ၢ်န့ၣ်ဘၣ်နီၤ. ထီဘိန့ၣ် ပကဘၣ်စံးဘျုးတၢ်အဘျုးအဖှိၣ်န့ၣ်လီၤ. ပကဘၣ်စံးဘျုးစံးထီၣ်ပတြၢၤက့ၤယွၤအဘျုးအဖှိၣ်န့ၣ်လီၤနီၤ. တၢ်စံးဘျုးစံးထီၣ်ပတြၢၤက့ၤတၢ်အဘျုးအဖှိၣ်န့ၣ်နီၤ, ခါဆူမဲာ်ညါမုၢ်နံၤမုၢ်သီလၢ ပကအိၣ်မူလဲၤခီဖျိအံၤ တၢ်လၢပတထံၣ်တသ့ၣ်ညါသ့ၣ်တဖၣ်န့ၣ် ကကဲထီၣ် တၢ်မၤစၢၤလၢပဂီၢ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် ယွၤပကစၢ်န့ၣ် ကဟ့ၣ်ပှၤတၢ်ဂံၢ်ဘါဘၣ်နီၤ, ကဟ့ၣ်ပှၤဂံၢ်ဘါ ဒ်သိးဒီးပကတိဖျိမၤနၢၤဝဲလၢယွၤအဂံၢ်အဘါအဂီၢ်န့ၣ်လီၤ. အဃိသတးဒီးပကဘၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤထီဘိလၢအမ့ၢ်ဝဲဒၣ် ဟွံတံအါမး ဖြစ်ပါတယ် ဘၣ်နီၤ. ဒီးအသီတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်မ့ၢ်ဒၣ် စဲးကမ့ၢ် သိလ့ၣ်မ့ၢ်လံ ပှၤလၢအနီၣ်ကဘၣ်အိၣ်ဝဲဒၣ်, အဝဲန့ၣ်မး အဝဲကလဲၤတၢ်ကသ့လီၤဘၣ်နီၤ. ပမ့ၢ်ကွၢ် စဲးကတခိၣ်နာ်က့ နမီသ့တဂၤလီၤ. ကါတခိၣ်နာ်က့ နမီသ့တဂၤလီၤ, နမီတသ့ခံဂၤဘၣ်. ဘၣ်ဆၣ်တဘျီတခီၣ် ပှၤမီတၢ်ခံဂၤအိၣ်နီၤ, ယသ့ၣ်နီၣ်ထီၣ်က့ၤ ယတံၤသကိးမုၣ်သရၣ်မုၣ်တဂၤနီၤ, အဝဲ ယၤန့ၣ် ယနာမည်ကြီး ယမီစဲးကကဲမးနီၤ, အဝဲမ့ၢ်ဒီးယလီၢ်ခံစိၤ အမဲာ်သးချံကအိၣ်ဘၣ်ယၤလၢတၢ်လီၢ်ခံလွံၢ်ဖျၢၣ်ယဲၢ်ဖျၢၣ်ဘၣ်နီၤ. ဘၣ်န့ၣ် အဝဲမ့ၢ်ဒီးစဲးကယလီၢ်ခံဘၣ် အဖီၣ်ဃာ်ဝဲဒၣ် ယပထံခိၣ်ဘၣ်နီၤ, ယပခီမးနီၤ, အဝဲဖီၣ်ဃာ်ဝဲဒၣ်ဝံၤဘျီ ကွၢ်တၢ်လၢအခိၣ်သးဃံတဖျၢၣ်န့ၣ် ဂီၤလၢတၢ်မဲာ်ညါ, ဘၣ်န့ၣ်ဖီၣ်ဃာ် ယဖံဘၣ်ခိၣ်ဘၣ်ဝဲတဲဒၣ် ကၠ့ဖိ တၢ်မဲာ်ညါနီၤ ကါဟဲနီၤ, ကၠ့ဖိ တၢ်မဲာ်ညါန့ၣ် ထွံၣ်ဟဲနီၤ, ကၠ့ဖိ ကွ့လၢနဘၣ်တစဲး, ကၠ့ဖိ သုးလၢဟဲကါဟဲလံကါဟဲလံ, အဝဲကတိၤနီၤတၢ်တၢ်ဘၣ် ယတဲသရၣ်မုၣ် ပကိးလၢမါခရ့, မါခရ့ နသးမီစဲးကမ့ၢ် ယသးမီယထံၣ်မးလၢ ယဘၣ်က့ၤတဲက့ၤအီၤဒ်န့ၣ်ဘၣ်နီၤ. တဘျီတခီၣ်န့ၣ် လၢပတၢ် စဲးက ပလဲၤတၢ်ဒီးစဲးကအဖီခိၣ်န့ၣ် တဘျီတခီၣ် ပတနီၣ်တၢ်တဂၤ ပနီၣ်တၢ်ခံဂၤဘၣ်နီၤ, ပနီၣ်တၢ်ခံဂၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး လၢပတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးဘၣ်နီၤ, လၢပတၢ်အိၣ်မူပူၤန့ၣ် ပှၤနီၣ်တၢ်န့ၣ်အိၣ်ခံဂၤတသ့ဘၣ်, ကဘၣ်အိၣ်ဒၣ်တဂၤလီၤဘၣ်နီၤ, ကဘၣ်အိၣ်ဒၣ်တဂၤလီၤ. ဘၣ်မနုၤဃိသတးလဲၣ်န့ၣ် ပဝဲဒၣ်ပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပှၤလၢအကနီၣ်ပှၤ, ပှၤလၢအကနဲၣ်လိပကျဲန့ၣ် ကဘၣ်မ့ၢ်ဒၣ်ထဲယွၤပကစၢ်ထဲတဂၤဧိၤန့ၣ်လီၤ. အဃိသတးဒီးလံာ်ရိမ့ၤအဆၢဒိၣ် 8 အဆၢဖိ 14 န့ၣ် တဲဝဲဒၣ်, အဂ့ၢ်ဒ်အံၤ, ဖဲဒၣ် ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. အဃိသတးဒီး ယွၤအသးမုၢ်စီဆှံမ့ၢ်စိာ်ဆှၢပတၢ်အိၣ်မူ, ပမ့ၢ်ပျဲယွၤအသးမုၢ်စီဆှံမၤတၢ်လၢပပူၤန့ၣ် ပကမ့ၢ်ယွၤအဖိလီၤန့ၣ် လီၤလၢပကဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ဒီးအကတၢၢ်တခါန့ၣ်မ့ၢ်ဝဲဒၣ် ပကဘၣ်လုၢ်ထီၣ်ဝဲဒၣ်နီၤ, ပကဘၣ်လုၢ်ထီၣ်ဝဲဒၣ် ပသိလ့ၣ်မ့ၢ်ဂ့ၤ, ပ motorcycle မ့ၢ်ဂ့ၤန့ၣ်လီၤ. ဒ်န့ၣ်အသိး ပကဘၣ်လုၢ်ထီၣ်ဝဲဒၣ်ပနီၢ်ခိနီၢ်သးဘၣ်နီၤ, ပနီၢ်ခိနီၢ်သးန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးပဝဲဒၣ်သ့ၣ်တဖၣ်န့ၣ် မ့ၢ်ကယသးဝံၣ်တၢ်အသိးနီၤ တဲဝဲဒၣ် ပိုင်ရှင်မရှိသေးတဲ့ ချစ်ကလေးရယ် ပိုင်ရှင်တို့ဖြစ်လိုက်ချင်ပါတယ်နီၤ, ပိာ်ခွါဖိလၢ အဘၣ်သးဝဲဒၣ်ပိာ်မုၣ်ဖိဝဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢတၢ်ပိာ်မုၣ်ဖိဝဲန့ၣ်န့ၣ် အပိုင်ရှင်တအိၣ်ဒံးအဃိသတးဒီး အဝဲအဲၣ်ဒိးကဲဝဲဒၣ်ပိုင်ရှင်. ပဝဲဒၣ်သ့ၣ်တဖၣ်န့ၣ် နၤယၤကိးဂၤဒဲးန့ၣ် ပိုင်ရှင်မရှိတဲ့အချစ်ကလေးတွေ မဟုတ်ဘူးနော်. ပဝဲဒၣ်သ့ၣ်တဖၣ်န့ၣ် ပမ့ၢ်ပိုင်ရှင်ရှိပြီးသား အချစ်ကလေးတွေ, ပပိုင်ရှင်န့ၣ်မ့ၢ်မတၤလဲၣ်, ပပိုင်ရှင်န့ၣ်မ့ၢ်ဝဲဒၣ် ယွၤလၢအသ့တၢ်လၢာ်ထဲတဂၤဧိၤန့ၣ်လီၤ. အဃိသတးဒီး ဒ် ဖးဖျါထီၣ်လံာ်စီဆှံတတီၤမုၢ်ကတဲဝဲဒၣ်အသိးနီၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤတၢ်အဲၣ်တၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံတၢ်ဘၣ်ယွၤအသး, လၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. လံာ်စီဆှံတဒ့န့ၣ်ဟ့ၣ်ဂံၢ်ဘါပှၤန့ၣ်လီၤ. အဃိသတးဒီး လၢပသးသမူ တၢ်လဲၤခီဖျိအပူၤန့ၣ် brake လၢအမ့ၢ်ဝဲဒၣ်ယွၤကလုၢ်ကထါန့ၣ် ကဘၣ်အိၣ်လၢပပူၤမးဒီး တၢ်အၢတၢ်သီတၢ်တဂ့ၤတဘၣ်လၢတဘၣ်ယွၤအသးလၢပကမၤအီၤသ့ၣ်တဖၣ်န့ၣ် အဝဲကတြီဒီးကဒုးအိၣ်ပတုာ်ပှၤန့ၣ်လီၤ. ဒ်န့ၣ်အသိး လၢပတၢ်အိၣ်မူပူၤလၢမံပှၢ်အံၤစ့ၢ်ကီးမ့ၢ်တၢ်လၢ အကါဒိၣ်တခါန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် မ်ပသုတတ့ၢ်စၢ်လီၤပဂံၢ်ပဘါတဂ့ၤ, မ်ပသုတမၤသံပစဲးတဂ့ၤဘၣ်နီၤ. လၢအမ့ၢ်ဝဲဒၣ်တၢ်ကဒူးကဒ့ တၢ်ပာ်ဒ့ၣ်ပာ်ကမၣ်ကစၢ်ယွၤ တၢ်သူၣ်ဒိၣ်သးဖျိးတဂ့ၤ မ့မ့ၢ်တခီန့ၣ်ဘၣ်နီၤ ပကအိၣ်ဒီးတၢ်ထုကဖၣ် ready ထီဘိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဒ်သိးဒီးပလဲၤခီဖျိကန့ၢ်အဂီၢ်န့ၣ် ပဘၣ်အိၣ်ဒီးတၢ်ထုကဖၣ်ထီဘိစ့ၢ်ကီးန့ၣ်လီၤ. ဒ်န့ၣ်အသိးကါဒီးပဘၣ်ဟူတံဘၣ်နီၤ ပတၢ်အိၣ်မူပူၤစ့ၢ်ကီး ပဘၣ်ဟူတံမ့ၢ်လၢတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်မးဒီး ခါဆူမဲာ်ညါလၢ ပတထံၣ်တသ့ၣ်ညါတၢ်လၢပကဘၣ်လဲၤခီဖျိသ့ၣ်တဖၣ်အံၤန့ၣ် ယွၤပကစၢ်ကအိၣ်ဒီးပှၤလဲၤဒီးပှၤ ဒီးပကအိၣ်မူသူၣ်ဖှံသးညီန့ၣ်လီၤ. ဒ်န့ၣ်အသိးပှၤလၢ အကနီၣ်ပှၤနီၤ, ပှၤလၢအကနီၣ်ပှၤန့ၣ် ပကဘၣ်ပျဲသးမုၢ်စီဆှံနီၣ်ပှၤလၢပသူၣ်ကံၢ်သးလဲ ဒ်သိးဒီးပကမ့ၢ်ယွၤအဖိသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပတၢ်အိၣ်မူန့ၣ် ပဘၣ်လုၢ်ထီၣ်ဒိအါလီၤဆူကစၢ်ယွၤအစုပူၤန့ၣ်လီၤ. မ့မ့ၢ်မးဒီး ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ အိၣ်မူဒ်တၢ်ဘၣ်ယွၤအသး ကိးဂၤဒဲးအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢဆၢကတီၢ်နၣ်ရံၣ်ခဲအံၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.